ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယနၣ်ရံၣ်ထီၣ် 4 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါကတဲပၠးတၢ်ကစီၣ်လၢ သုးက့ခံလီၢ်ကဝီၤနီၤ ဖဲယံာ်ဒၣ်ၡ့ကီၢ်ဆၣ်အကိပူၤန့ၣ် တၢ်ထုးဝဲဒၣ်သုးမီၤစိရိၤအသုးကျိၤဒီးမ့ၣ်ပိၢ် သံဝဲဒၣ်ဃုဂၤ တၢ်ကစီၣ်ပာ်ဖျါနီၤ. ဒီးတၢ်ထီၣ်မၤန့ၢ်ဝဲဒၣ် နၢ်သးကွ့ဝ့ၢ်ဝံၤအလီၢ်ခံနီၤ ဒုၣ်ဒါသုးမီၤစိရိၤကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်ဝဲဒၣ်ကိးမုၢ်နံၤဒဲး တၢ်ကစီၣ်ပာ်ဖျါထီၣ်တခါနီၤ. ဒီးအဝဲတခါန့ၣ် မ့ၢ်ဝဲဒၣ်တၢ်ကစီၣ်လၢ မင်းသမီးမုၣ်နီၤ, မင်းသမီးမုၣ်လၢ model လၢသရုပ်ဆောင်မ့ၢ်ဝဲဒၣ် သင်ဇာဝင့်ကျော် ဒီးအဝဲဒၣ် နါမွ့စၢ်နီၤ. ပှၤခံဂၤအံၤန့ၣ် လၢအပူၤကွံာ်န့ၣ် ဒုၣ်ဒါသုးမီၤစိရိၤဖီၣ်ဝဲအီၤ တ့ၢ်န့ၢ်ဝဲလၢဃိာ်ပူၤအဃိန့ၣ် ခဲအံၤဖဲတနံၤညါနီၤ လါယနၣ်ရံၣ်ထီၣ် 4 သီန့ၣ် အဝဲဒၣ်ဘၣ်တၢ်ပျီလီၤကွံာ်အီၤမးနီၤ ဟ့ၣ်ဝဲလွတ်ငြိမ်းချမ်းသာခွင့်နီၤ. တၢ်ကစီၣ်ပာ်ဖျါဖဲန့ၣ်တခါနီၤ မ့ၢ်ဝဲဒၣ်လၢ မင်းသမီးလၢအမံၤဟူသၣ်ဖျါမးနီၤ မ့ၢ် သင်ဇာဝင့်ကျော် နီၤ အဝဲဒၣ်န့ၣ်မံၤဟူသၣ်ဖျါက့ၤ နာ်က့ သင်ဇာဝင့်ကျော် န့ၣ် မံၤဟူသၣ်ဖျါဖးဒိၣ်ညါမးလၢကီၢ်ပယီၤပူၤနီၤ. ကန့ၣ်အဃိဒီး တၢ်ကစီၣ်ပာ်ဖျါတဲပၠးဘၣ်ယမိၢ်ပၢ်သရၣ်သမါသ့ၣ်တဖၣ်န့ၣ်လီၤနီၤ. တၢ်ကစးထီၣ်တဲလၢသုးက့ခံလီၢ်ကဝီၤနီၤ ဖဲယံာ်ဒၣ်ၡ့ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤ အဝဲဒၣ်အသုးကျိၤန့ၣ် မ့ၢ်ဝဲဒၣ်ပှၤလဲၤထုးအီၤဒီးမ့ၣ်ပိၢ်ယါန့ၣ်အဃိဒီး ဒုၣ်ဒါသုးမီၤစိရိၤသံဝဲဒၣ်ဃုဂၤ တၢ်ကစီၣ်ပာ်ဖျါနီၤ မ့မ့ၢ်ဝဲဒၣ် တၢ်လီၢ်ကဝီၤန့ၣ် ဖဲပကိကီၢ်ဒိၣ်နီၤ ယံာ်ဒၣ်ၡ့ကီၢ်ဆၣ်ကိပူၤ စစ်တောင်းထံကျိလၢမုၢ်နုာ်တကပၤန့ၣ် သဝီန့ၣ်မ့ၢ်ဝဲဒၣ် သဖန်းစင် သဝီအဂီၤထံးနီၤ ဒုၣ်ဒါသုးမီၤစိရိၤအသုးကျိၤန့ၣ် ဘၣ်တၢ်ထုးအီၤဒီးမ့ၣ်ပိၢ်အဃိဒီးနီၤ ဒုၣ်ဒါသုးမီၤစိရိၤသံဝဲဒၣ်ဃုဂၤ အိၣ်ဝဲဒၣ်အဂ့ၢ်န့ၣ်နီၤ ပဝၤနံၤသုးကျိၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲလါယနၣ်ရံၣ် 1 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 40 အဆၢကတီၢ် ဖဲယံာ်ဒၣ်ၡ့ကီၢ်ဆၣ် စစ်တောင်းထံကျိ မုၢ်နုာ်တကပၤ မ့ၢ်ဝဲဒၣ်လၢ ဒိတၢ်သဝီနီၤ ဒီး ဒိတၢ်သဝီနီၤ ဒီးကွၢ်အိၣ်သဝီ အအိၣ်ဝဲလၢဒိတၢ်သဝီနီၤ က့ၤလီၤဝဲလၢကွၢ်အိၣ်သဝီဘျီန့ၣ် က့ၤတုၤဝဲဖဲသဖန်းစင်သဝီတကပၤ တၢ်လီၢ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် အဂံၢ်ဘါအိၣ်ဝဲဒၣ်ပှၤဂၤ 50 နီၤ. ဒီးအသုးကျိၤန့ၣ် ပှၤထုးအီၤဒီးမ့ၣ်ပိၢ်ခံဖျၢၣ်နီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ဃုဂၤအိၣ်ဒၣ်န့ၣ်နီၤ. ဒီးတၢ်ဘၣ်ဒိဘၣ်ထံးဒံးဝဲအါအါဂီၢ်ဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ထုးအီၤဒီးဒုၣ်ဒါသုးမီၤစိရိၤမ့ၣ်ပိၢ်န့ၣ် သံဝဲဝံၤအလီၢ်ခံန့ၣ် အဝဲလွံၢ်ဂၤန့ၣ် တၢ်လၢတၢ်ဘၣ်ဝဲတဘျီဃီန့ၣ် က့ၤတီက့ၤဝဲဒၣ်ဒီးစှၤကၢၤတဘျီဃီန့ၣ်လီၤနီၤ. ဒီးအကၠိၣ်လၢအဂၤသ့ၣ်တဖၣ်န့ၣ် က့ၤတီက့ၤဝဲဒီးကါမးနီၤ. က့ၤတီဝဲဒီးကါဘျီန့ၣ် က့ၤလီၤက့ၤဝဲလၢအဝဲဒၣ် က့ၤကၠိၣ်နီၤ က့ၤကၠိၣ်ဝဲဘျီန့ၣ် အဝဲခးဃီၤဝဲဒၣ်ကျိဖးဒိၣ် တဘျုးတဘျီကျိဖးဒိၣ်လၢပှၤ သ့ၣ်ညါဝဲလၢပှၤဒၣ် ကမျၢၢ် တၢ်ဒီသဒၢသုးမုၢ်သ့ၣ်တဖၣ်အိၣ်တၢ်လီၢ်မးနီၤ ခးဃီၤဝဲဒၣ် အဝဲဒၣ်ကျိဖးဒိၣ်အိၣ်အဂီၢ်န့ၣ်နီၤ ဖဲ စစ်တောင်းထံကျိ အဝဲဒၣ်ကပၤသ့ၣ်တဖၣ်န့ၣ် ခးတဘျုးတဘျီကျိဖးဒိၣ်အိၣ်အဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်နုာ်ခးဝဲဒၣ် ဒုၣ်ဒါသုးမီၤစိရိၤမ့ၢ်ဝဲလၢပဝၤနံၤသုးကျိၤနီၤ သုးပၠီၤကၠါကရၢ သ့ၣ်တဖၣ်န့ၣ် လဲၤနုာ်ခးဝဲဒုၣ်ဒါသုးမီၤစိရိၤန့ၣ် ဘျီတၢ်ဘၣ်ဒိဘၣ်ထံးတအိၣ်ဝဲဘၣ်နီၤ ဒီးဂုၤဝဲလၢခံန့ၣ်ဂ့ၤဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးဖဲ လါယနၣ်ရံၣ် 2 သီ ဖဲအပူၤကွံာ် 2 သီနီၤ ဂီၤခီ 7 နၣ်ရံၣ် ဆၢကတီၢ်န့ၣ်နီၤ ပဝၤနံၤသုးကျိၤ သုးပၠီၤကၠါသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤသုးကျိၤလၢဟဲက့ၤလီၤဝဲလၢ အိၣ်ဝဲလၢယံာ်ဒၣ်ၡ့ကီၢ်ဆၣ်ကိပူၤနီၤ ဖဲ စစ်တောင်းထံကျိ မုၢ်နုာ်တကပၤ ဖဲသဖန်းစင်သဝီန့ၣ်နီၤ အဝဲဒၣ်ပလဲၤထီၣ် သဖန်းစင်သဝီ တၢ်ဒုးကဲထီၣ်ဖဲန့ၣ်မးနီၤ ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်သ့ၣ်တဖၣ် လဲၤထီၣ်ရှဲလဲက့ၤဝဲတၢ်ဆၢကတီၢ်အခါန့ၣ်နီၤ ဒီးဖဲ ခင်တန်းလင်း သဝီန့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲတၢ်လီၢ်ဒီးန့ၣ် ပှၤခးကၠိအီၤဒီး 60 မမ ဒီး 81 မမ အိၣ်ဝဲဒၣ်န့ၣ် တၢ်ပၢဆှၢကရူၢ်ဒီးသ့ၣ်တဖၣ် တၢ်ဘၣ်ဒိဘၣ်ထံးတအိၣ်ဝဲဒီးဂုၤဝဲလၢခံ ရှဲလဲဝဲတၢ်လီၢ်သ့ၣ်တဖၣ်န့ၢ်ဝဲဂ့ၤဘၣ်ဘၣ်ဘၣ်နီၤ ရှဲလဲမၤပျီဝဲခဲလၢာ်ပူၤလီၤ ဂုၤဝဲလၢခံဝဲန့ၢ်ဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်ဝဲလၢသုးက့ခံလီၢ်ကဝီၤနီၤ တၢ်ထုးဝဲဒုၣ်ဒါသုးမီၤစိရိၤအကါဒါဒီး အကါနီၤ သုးကါဒီးအဝဲဒၣ်မ့ၣ်ပိၢ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢသံဝဲဃုဂၤနီၤ တၢ်ဘၣ်ဒိဘၣ်ထံးဝဲအါဂီၢ်တၢ်ကစီၣ်ပာ်ဖျါနီၤ. ဝဲမ့ၢ်လၢသုးက့ခံလီၢ်ကဝီၤတၢ်ကစီၣ်ပာ်ဖျါတခါနီၤ ယဆဲးတဲပၠးဝဲလၢသုးက့ ဖဲသုးက့သၢနီၤ ကမ့ၢ်သုးက့သၢ နၢ်သးကွ့မးနီၤ. ဖဲနၢ်သးကွ့အဝ့ၢ်မးနီၤ ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်သုးပာ်ဖှိၣ်နုာ်လီၤဒိၣ်စိနၢ်သးကွ့ဝ့ၢ်ဝံၤအလီၢ်ခံနီၤ ထးထီၣ်ဒုးန့ၢ်ဝဲလီၢ်ခံမးနီၤ. ဒီးသုးကီၣ်ကးကဘီယူၤတဖၣ်န့ၣ် ဟဲခးလီၤဝဲဒၣ်ကိးမုၢ်နံၤဒဲးနီၤ. လၢ KNU ကညီဒီကလုာ်စၢဖှိၣ်ကရၢချၢထူၣ်ကီၢ်ရ့ၣ်နီၤ သုးက့သၢ လၢၢ်ဒိၣ်ကီၢ်ဆၣ်အကိပူၤ စးထီၣ်ဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA နုာ်လီၤပာ်ဖှိၣ် နုာ်လီၤဒိၣ်စိဝဲဒၣ်ဖဲ KNLA သုးပာ်ဖှိၣ်န့ၣ် နုာ်လီၤဒိၣ်စိဝဲဒၣ်ဖဲနၢ်သးကွ့ဝ့ၢ်ဝံၤ ဝ့ၢ်နီၤ, န့ၢ်ဝံၤလီၢ်ခံန့ၣ် သုးကီၣ်ကးအကဘီယူၤဟဲခးလီၤဝဲဒၣ်အိၣ်ဝဲဒၣ်ကိးမုၢ်နံၤဒဲးအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲအပူၤကွံာ်လါဒံၣ်စ့ဘၢၣ် 26 သီနံၤန့ၣ် KNLA သုးပာ်ဖှိၣ်နုာ်လီၤခးဝဲဒၣ်သုးကီၣ်ကးအသုးကလၢၤ လၢအိၣ်နၢ်သးကွ့ဝ့ၢ်ပူၤဝ့ၢ်ချၢတဖၣ်အံၤဒီး တကီၢ်ခါအံၤန့ၣ် သုးကီၣ်ကးအကဘီယူၤဟဲခးလီၤ တၢ်ကိးမုၢ်နံၤဒဲး ကအိၣ်လၢတနွံဘျဲၣ်လံအဃိန့ၣ် မ့ၣ်အူအီၣ်ဝဲဒၣ်ပှၤကမျၢၢ်အဟံၣ်အဃီနီၤ, တၢ်သူၣ်ထီၣ်သ့ၣ်တဖၣ်ဒီးနီၤ, ဒ်န့ၣ်အသိးလီၢ်ကဝီၤကမျၢၢ်တဖၣ်စ့ၢ်ကီး က့ၤလၢဟံၣ်တဘူၣ်ဒံးဘၣ်အဂ့ၢ်န့ၣ် ပှၤကမျၢၢ်ပိာ်ခွါလၢအစံၣ်ထီၣ်တဂၤစံးဝဲန့ၣ်လီၤနီၤ. အဝဲစံးဝဲလၢကဘီယူၤန့ၣ် ဂီၤခီအမ့ၢ်တဟဲဘၣ်န့ၣ် မုၢ်နၤခီန့ၣ်အဟဲလီၤနီၤ. အဆၢကတီၢ် အဆၢတတဲာ်နီတဘျီ နီတသီဘၣ်. တဘျီတခီၣ်န့ၣ် ဟဲခးလီၤဝဲဖဲဂီၤခီတဘျီ ဟါခီတဘျီ ဘၣ်ဘျီဘျီန့ၣ် တနံၤဟဲန့ၣ် ဟဲခးလီၤဝဲဒၣ်သၢဘျီနီၤ. ဟဲခးလီၤဝဲအိၣ်ဝဲဒၣ်ခံဘျီသၢဘျီညါ မ့ၢ်ဟဲဘျီန့ၣ် ခးလီၤဝဲတၢ်လီၤနီၤ. ကဘီယူၤက့ၤဝံၤအလီၢ်ခံန့ၣ် ပယီၤသုး စးထီၣ်ခးလီၤတၢ်ကျိဖးဒိၣ်နီၤ. ပထံၣ်လၢဝ့ၢ်ပူၤန့ၣ် မ့ၣ်အူအီၣ်တၢ်ကိးမုၢ်နံၤဒဲးလီၤနီၤ. ဖဲမဟါန့ၣ် မ့ၣ်အူအီၣ်တၢ်လီၢ်သၢတီၤညါ ပှၤက့ၤလၢဝ့ၢ်ပူၤတဘူၣ်နီတဂၤဘၣ်နီၤ. အဂ့ၢ်န့ၣ် စံးဝဲ KIC ကညီတၢ်ကစီၣ် ဖဲမဟါလါယနူၤအါရံၤ 3 သီနံၤန့ၣ်လီၤ. လၢန့ၣ်အမဲာ်ညါနီၤ တၢ်ကဲထီၣ်အသးဒ်အံၤ တမ့ၢ်ထဲနၢ်သးကွ့ဝ့ၢ်ပူၤဘၣ်နီၤ, ဒီးမ့မ့ၢ်လၢ ပဲနွဲၣ်ကုန်း ဝ့ၢ်ခိၣ်ဝ့ၢ်ဃၢၤဒူသဝီပူၤစ့ၢ်ကီးန့ၣ် တၢ်ဒုးကဲထီၣ်ဝဲဒၣ်ဒီးနီၤ, ဖဲပဲနွဲၣ်ကုန်းဃုာ်ဒီးလၢၢ်ဒိၣ်ဝ့ၢ်တကပၤန့ၣ်နီၤ ပှၤလ့ထီၣ်လ့လိၤတအိၣ်ဝဲလၢၤဘၣ်ဒီးနီၤ လီၢ်ကဝီၤကမျၢၢ်တဖၣ် အါဒၣ်တက့ၢ်န့ၣ် လဲၤစံၣ်အိၣ်ဝဲလၢချၢၣ်လွံၢ်ထူၣ်ဖၠူဒီး ဝ့ၢ်လၢအဂၤသ့ၣ်တဖၣ်အဂ့ၢ်န့ၣ် ဟီၣ်ကဝီၤဂံၢ်ခီၣ်ထံးပှၤဟံးတၢ်ကစီၣ်ဖိတဖၣ်စံးဝဲန့ၣ်လီၤနီၤ. လီၢ်ကဝီၤကမျၢၢ်တဂၤစံးဝဲလၢ မ့မ့ၢ်ပှၤကမျၢၢ်ဒုနီၤ လဲၤစံၣ်ထီၣ်အိၣ်လၢဝ့ၢ်ပူၤ လၢဝ့ၢ်ပူၤလီၤနီၤ. သဝီပူၤန့ၣ် ပှၤတအိၣ်အါအါလၢၤဘၣ်နီၤ. တၢ်ဒုးကဲထီၣ်တုၤလၢပဲနွဲၣ်ကုန်း ညါအဃိနီၤ လၢပဲနွဲၣ်ကုန်းတကပၤန့ၣ် ပှၤတပျဲလဲၤဝဲလၢၤဘၣ်နီၤ. လၢလၢၢ်ဒိၣ်တကပၤန့ၣ်စ့ၢ်ကီးနီၤ ပှၤပံးဃာ်ဝဲ ပှၤလဲၤစံၣ်ထီၣ်လၢချၢၣ်လွံၢ်ထူၣ်တကပၤ စ့ၢ်ကီးအိၣ်လီၤနီၤ. စဲးက ခဲရံၤအဘူးအလဲစ့ၢ်ကီးန့ၣ် စးထီၣ်လၢလၢၢ်ဒိၣ်တုၤလၢချၢၣ်လွံၢ်ထူၣ်န့ၣ်နီၤ ထီၣ်ဘးတုၤလၢတကလီၢ်ဘျဲၣ်လံအဂ့ၢ်န့ၣ် စံးဘၣ်ဝဲ KIC ကညီတၢ်ကစီၣ်န့ၣ်လီၤနီၤ. ဒ်န့ၣ်အသိး KNLA သုးပာ်ဖှိၣ်ဃုာ်ကျဲးစၢးထီၣ်ဝဲဒၣ်နၢ်သးကွ့ ပၢၤကီၢ်ဝဲၤလီၢ်ခိၣ်သ့ၣ်အံၤလၢ တၢ်န့ၣ်အဃိန့ၣ် သုးကီၣ်ကးအပှၤလၢအိၣ်ကတာ်ထီၣ်လၢပၢၤကီၢ်ဝဲၤလီၢ်ခိၣ်သ့ၣ်တဖၣ်အံၤန့ၣ် ကဘီယူၤဟဲတၢၤလီၤန့ၢ် အဝဲသ့ၣ်တၢ်အီၣ်တၢ်အီအိၣ်ဝဲဒီးနီၤ တၢ်အီၣ်တၢ်အီသ့ၣ်တဖၣ်အံၤနီၤ အါဒၣ်တက့ၢ်န့ၣ် သုးပာ်ဖှိၣ်မၤန့ၢ်ဝဲဒၣ်အဂ့ၢ်န့ၣ်နီၤ သ့ၣ်ညါဘၣ်လၢဂံၢ်ခီၣ်ထံး ပှၤဟ့ၣ်တၢ်ကစီၣ်ဖိအိၣ်န့ၣ်လီၤနီၤ. ပှၤလၢအဘူးဒီး KNU တဂၤစံးဝဲဒၣ်လၢနီၤ တပတီၢ် ပတတီၢ်န့ၢ်ပၢၤကီၢ် ပတထီၣ်န့ၢ်ပၢၤကီၢ်ဝဲၤလီၢ်နီတဘျီဒံးဘၣ်နီၤ ပယီၤသုးအိၣ်ကတာ်ထီၣ်သး ဖဲန့ၣ်ခဲလၢာ်လီၤနီၤ. တၢ်အီၣ်တၢ်အီလၢကဘီယူၤဟဲဆှၢန့ၢ် အဝဲသ့ၣ်တဖၣ်န့ၣ်နီၤ စ့ၢ်ကီးနီၤ အဝဲသ့ၣ်န့ၣ်မၤန့ၢ်ဝဲဒၣ် ကအိၣ်ထဲသၢဘိၣ်လွံၢ်ဘိၣ်လီၤနီၤ ခီဖျိ သုးပာ်ဖှိၣ်ဒိၣ်စိဃၣ်ဝ့ၢ်လံအဃိနီၤ တလိၣ်ခးအဝဲသ့ၣ်လၢတၢ်ဘၢၣ်စၢၤလၢၤဘၣ်နီၤ. တၢ်ဘိၣ်လၢအလီၤတဲာ်လိၤလိၤလၢပၢၤကီၢ်ဝဲၤလီၢ်တဖၣ်န့ၣ်ခီန့ၣ် အဝဲသ့ၣ်မၤန့ၢ်ဝဲနီၤ မ့တမ့ၢ်မၤ လီၤတဲာ်တကျဲဃံသ့ၣ်တဖၣ်ဒီး ပဝဲဒၣ်တၢ်ပၢဆှၢကရူၢ်ကတၢၢ်သုးပာ်ဖှိၣ်သ့ၣ်မၤန့ၢ်ဝဲဒၣ်ခဲလၢာ်လီၤမးနီၤ. ဒ်န့ၣ်အသိးဒီး ပဝဲဒၣ် KNU လီၢ်ခၢၣ်သးထုးထီၣ်ပာ်ဖျါတၢ်ကစီၣ်အသိးန့ၣ် စးထီၣ်လၢ တၢ်ဒုးစးထီၣ်ကဲထီၣ်ဝဲလၢလါဒံၣ်စ့ဘၢၣ် 31 သီန့ၣ် ပယီၤသုး စးထီၣ်လၢတၢ်ဒုးစးထီၣ်ကဲထီၣ်တုၤလၢ လါဒံၣ်စ့ဘၢၣ် 30 လၢစးထီၣ်ဝဲတၢ်သးကွံန့ၣ်လၢလါဒံၣ်စ့ဘၢၣ်အလၢာ်န့ၣ်နီၤ. ဒုၣ်ဒါသုးမီၤစိရိၤန့ၣ် ခးလီၤဝဲဒၣ်ကျိဖးဒိၣ်နီၤ ကဘီယူၤသ့ၣ်တဖၣ်ဟဲထဲးလီၤဝဲဒၣ် မ့ၣ်ပိၢ်လၢနၢ်သးကွ့ဒီးပဲနွဲၣ်ကိတကပၤန့ၣ်ဒီး ဒူသဝီခိၣ်ဃၢၤသ့ၣ်တဖၣ်န့ၣ် အစှၤကတၢၢ်န့ၣ်အိၣ်ဝဲဒၣ်ဖျၢၣ် 50 ညါနီၤ. ဒ်န့ၣ်အသိးဒီး အဃိဒီး ကမျၢၢ်ထံဖိကီၢ်ဖိသံဝဲဒၣ်ခွံဂၤနီၤ. ပၣ်ဃုာ်ဝဲဒၣ်ဒီးဖိသၣ်တဖၣ်ဒီးနီၤ ပှၤလၢဘၣ်ဒိဘၣ်ထံးန့ၣ် အိၣ်ဝဲ 13 ဂၤန့ၣ်လီၤနီၤ. အဝဲဒၣ်ပဲနွဲၣ်ကိ ပဲနွဲၣ်ကိဘၣ်ဝဲဒၣ် နၢ်သးကွ့အဝ့ၢ်န့ၣ် ပှၤထီၣ်သ့န့ၣ်န့ၢ်လံ ဘၣ်ဆၣ်န့ၣ် တၢ်အိၣ်ထီၣ်ဝဲလၢ ပၢၤကီၢ်ဝဲၤလီၢ်ခိၣ်သ့ၣ်န့ၣ် ဝဲဒၣ်ပၢၤလၢကီၢ်ဝဲၤလီၢ်ခိၣ်သ့ၣ်န့ၣ် မၤသးလၢ ဝဲဒၣ်ဃုသုးက့ 6 မၤ ဆီနီၣ်ခွါန့ၣ်နီၤ ဆီနီၣ်ခွါဝဲဒၣ် ရဲစခန်းမ့ၢ်နီၤ ဆီနီၣ်ခွါဝဲဒၣ် ရဲစခန်း တၢ်လီၢ်ဒီးန့ၣ် ပှၤထီၣ်တန့ၢ်ယၤန့ၣ် ထီၣ်ထီၣ်ထီၣ်တန့ၢ်မးလၢခံန့ၣ် အဝဲဒၣ်ဒုၣ်ဒါသုးမီၤစိရိၤအသုးသ့ၣ်တဖၣ်န့ၣ် ပာ်ဖှိၣ်ဒီးန့ၣ် BGF န့ၣ် ထီၣ်ဆ့ၣ်နီၤကွံာ်မးနီၤခဲနီၤ အဝဲဒၣ် ဆီနီၣ်ခွါနီၤ ကၠဲးစ့ၣ်ကၠံ ကၠဲးဒိန့ၣ် ဒီးသုးဟဲထီၣ် ဒုၣ်ဒါသုးမီၤစိရိၤသုးဟဲထီၣ်ဒိၣ်ဒိၣ်ထဲန့ၣ် ဆ့ၣ်နီၤကွံာ်မးနီၤ တၢ်ကစီၣ်ပာ်ဖျါန့ၣ်အိၣ်မးနီၤ. ကန့ၣ်တၢ်ထီၣ်တီၤနာ်က့န့ၣ် တဲသ့ဝဲဒ်န့ၣ် နဝ့ၢ်ပူၤန့ၣ် သ့န့ၢ်လံနီၤ ဝ့ၢ်အဃိကဖံန့ၣ်သ့န့ၢ်လံ တဲသုးလၢပ့ၤနၢၤကိမးနီၤ. ဘၣ်ဆၣ်န့ၣ် တဲပၢၤကီၢ်ရူန့ၣ် တၢ်အိၣ်ထီၣ်ဖဲန့ၣ် သုးသ့ၣ်တဖၣ်န့ၣ် ဟဲက့ၤအိၣ်ဖှိၣ်ဝဲဖဲန့ၣ် အပၢၤကီၢ်ရူ အစခန်းဖျၢၣ်န့ၣ်နီၤ ကွၢ်လၢဒုၣ်ဒါသုးမီၤစိရိၤလၢအစခန်းလၢပှၤကထီၣ်သ့န့ၢ်သ့ၣ်တဖၣ်န့ၣ် အဝဲ အစခန်းန့ၣ်တအိၣ်ဘၣ်ဒီး ကနံၣ်အိၣ်က့ၤဝဲလၢဒဲး အဝဲဒၣ်ပလံၤ အစခန်းန့ၣ်နီၤ အပၢၤကီၢ်ဝဲၤလီၢ် ပၢၤကီၢ်ရူဝဲၤလီၢ်ခိၣ်သ့ၣ်တၢ်တီၤန့ၣ် က့ၤအိၣ်ဖှိၣ်ယၤန့ၣ်အဃိန့ၣ် ခဲအံၤန့ၣ် တၢ်က့ၤအိၣ်ဖှိၣ်ယၤန့ၣ် လဲၤထီၣ် အမါခးဖီန့ၣ် ထီၣ်ဒီး ကဆ့လဲၤင့န့ၣ် ထီၣ်န့ၢ်ယၤဘၣ်နီၤ မၤမၤကယီကယီန့ၣ် ဘၣ်သူလၢ drone လီၤနီၤ. တၢ်န့ၣ်မ့ၢ်လၢ နၢ်သးကွ့ ဝ့ၢ်ပှၤဒၣ်လီၢ်ကဝီၤဖဲန့ၣ် တၢ်ကစီၣ်ပာ်ဖျါမး ဘီယူၤန့ၣ် ဟဲခးဒီးကျိတၢ်ကိးမုၢ်နံၤဒဲးလီၤနီၤ ဆၢတဲာ်နီတနံၤမးနီၤ. ဒီးယကစးတဲဘၣ်ဝဲဒၣ် ဘၣ်ဃးလၢတဲမ့ၢ်မုၢ်တၢ်ကစီၣ်ခါနီၤ. မ့ၢ်လၢမ့ၢ်မုၢ်န့ၣ် မ့ၢ်ဝဲဒၣ်လၢ အမံၤဟူသၣ်ဖျါမးနီၤ လၢမၤကိၣ်လၢ ဒုၣ်ဒါသုးမီၤစိရိၤဖီၣ်အဆၢကတီၢ်န့ၣ် ယတဲဘၣ်ယၤတၢ်ကစီၣ်န့ၣ်နီၤ. တဲဝဲဒၣ် သရုပ်ဆောင်မးနီၤ တၢ်လၢပှၤဂဲၤနဲၣ်ဒိတၢ်ခီပညီ သရုပ်ဆောင်မးနီၤ. မ့တမ့ၢ်အမံၤလၢ သင်ဇာဝင့်ကျော် ဒီးဝဲဒၣ် model နါမွ့စၢ်နီၤ. ခီပညီနါမွ့စၢ်န့ၣ် ကဲ model တ့ၢ်လီၤနီၤ. တၢ်လၢ model တမ့ၢ်လၢအသရုပ်ဆောင်တ့ၢ်ဘၣ် တၢ်လၢ model န့ၣ် အဝဲဒိ ကြော်ငြာသ့ၣ်မနုၤသ့ၣ်န့ၣ်နီၤ. တဲဖဲဝ့ၢ်တကူၣ်ဖဲတနံၤညါနီၤ ဖဲ အင်းစိန်ထောင် န့ၣ်ဝဲဒၣ် ပှၤလၢအဘၣ်တၢ်ကမၣ်တၢ်ဖိသ့ၣ်တဖၣ်န့ၣ် ပၣ်ဃုာ်ဒီးဝဲဒၣ် ပဘၣ်ထီၣ်ဖိမးနီၤ ဘၣ်ထီၣ်ဖိဒီး ပၣ်ဃုာ်ဝဲဒၣ်ဒီးမ့တမ့ၢ် သရုပ်ဆောင် သင်ဇာဝင့်ကျော် ဒီး model နါမွ့စၢ်နီၤ. ပှၤခံဂၤဖဲတနံၤညါလါ January 4 သီန့ၣ် ပဘၣ်တၢ်ပျဲထီၣ်ကွံာ်အီၤမးနီၤ တၢ်ဘၣ်ပျဲထီၣ်က့ၤအီၤန့ၣ် မ့ၢ်ဝဲဒၣ်လၢတၢ်တနံၤညါအံၤ ကီၢ်ပယီၤန့ၣ် မၤဝဲဒၣ် လွတ်လပ်ရေးနေ့ မးနီၤ. လွတ်လပ်ရေးနေ့ ဘၣ်တဲဒီးတၢ်သဘျ့မုၢ်နံၤမးနီၤ န့ၢ်က့ၤဝဲဒၣ်တၢ်သဘျ့လၢကီၤလၤဝါအိၣ်အခါန့ၣ် ဘၣ်ဒီးမ့ၢ်ဖဲတၢ်တနံၤညါနီၤ ညါန့ၣ် ပမၤလိဘၣ်နာ်က့နီၢ်မးလၢာ်လၢၤဘၣ်နီၤ. မ့ၢ်လါ January 4 သီန့ၣ် မ့ၢ်ဝဲဒၣ်တၢ်သဘျ့မုၢ်နံၤအဃိန့ၣ် ခဲအံၤန့ၣ် ပှၤလၢဘၣ်တၢ်ကမၣ်ဖိသ့ၣ်တဖၣ်န့ၣ် အဝဲပျဲထီၣ်ဝဲလၢထီၣ်ပူၤတနီၤဒီး ပၣ်ဃုာ်ဒီးမ့တမ့ၢ်မုၢ်ခဲအံၤလီၤနီၤ. ပှၤ ဂဲၤနဲၣ်ဒိတၢ် သရုပ်ဆောင် သင်ဇာဝင့်ကျော် မးနီၤ ဒီးဝဲဒၣ် model နါမွ့စၢ် ပှၤခံဂၤအံၤန့ၣ် ဖဲအပူၤကွံာ်လါ 2020 မးနီၤ လၢ 2022 လံနီၤ အဆၢကတီၢ်ဖဲလါ July အဆၢကတီၢ်န့ၣ် တနံၤဃီလီၤ ပှၤဖီၣ်အီၤန့ၣ် ဘၣ်ဃးလၢတၢ်မူတၢ်ရၢ် ပှၤဟ့ၣ်အဝဲဒၣ် တၢ်ကမၣ်န့ၣ် ဘၣ်ဃးလၢ electronic နီၤ electronic တၢ်သိၣ်တၢ်သီခီပညီလၢ အဝဲဒၣ် ကြော်ငြာ မးနီၤ တၢ်လၢ electronic ကြော်ငြာ အဝဲန့ၣ်ဒိတၢ်ဂီၤဒီး ကြော်ငြာ တၢ်တခါန့ၣ် ပှၤဟ့ၣ်တၢ်ကမၣ်အဃိန့ၣ် စးထီၣ်ဖဲလါ December 26 သီန့ၣ်န့ၣ် ပှၤတ့န့ၢ်လၢထီၣ်ပူၤခံဂၤလၢာ်န့ၣ်လီၤနီၤ. မ့မ့ၢ်လၢ သရုပ်ဆောင် သင်ဇာဝင့်ကျော် ပှၤဂဲၤနဲၣ်ဒိတၢ်တဂၤအံၤန့ၣ် ဖဲနံၣ် 2022 နံၣ် လါ July ထီၣ်အဆၢကတီၢ်န့ၣ် အဝဲလဲၤထီၣ်ဟးဝဲလၢ ယိၤဒိၣ်ကီၢ်စဲၣ်တပၤမးနီၤ ယိၤဒိၣ်ကီၢ်စဲၣ်လၢတၢ်ဒုးကဲထီၣ်ဟီၣ်ကဝီၤယဲတမ့ၢ်ဘၣ် ယိၤဒိၣ်ကီၢ်စဲၣ်န့ၣ် တဖုန့ၣ် SSPP န့ၣ် SSA လၢန့ၣ်ဘၣ် အလဲၤဖဲန့ၣ်လီၢ်ကဝီၤဖဲန့ၣ်န့ၣ် အဝဲဒၣ် ဘၣ်လၢလဲၤဒိဝဲ တၢ်ဂီၤမူနီၤ ကြော်ငြာ န့ၣ်မးနီၤ လဲၤဒိဝဲတၢ်ဂီၤမူ ကြော်ငြာ သ့ၣ်တဖၣ်န့ၣ် ဒီးလဲၤဝဲခါန့ၣ် ဘၣ်ဒီးလၢနတဲသုးခိၣ်ဒိၣ်ဖဲန့ၣ် မံၤလၢ ဗိုလ်မှူး စိုင်းစု နီၤ အဘၣ်လၢအဖိမုၣ်ဖျီသးန့ၣ် အဝဲလဲၤထီၣ်ဝဲဒၣ်တၢ်ဖျီန့ၣ်က့မး အလဲၤထီၣ်ဝဲခါန့ၣ် အဝဲကူၣ်ထီၣ်ကၤထီၣ်ဝဲလၢနတဲ SSPP အယိၤဒိၣ်သ့ၣ်တဖၣ် အသုးကူၣ်ကၤမးနီၤ အ uniform န့ၣ် ကူၣ်ထီၣ်ဝဲဒ်န့ၣ်အဃိန့ၣ် ဒီးသုးမီၤစိရိၤန့ၣ် ကွၢ်နီၣ်ပာ်ဃဲၤဒ်လၢတၢ်ဟးက့ၤဘျီဒီး ဖီၣ်ဝဲဒီး တ့န့ၢ်ဝဲလၢထီၣ်ပူၤလီၤမးနီၤ. ဆှၢဝဲတၢ်ကမၣ် ပှၤခံဂၤန့ၣ် အတၢ်ကမၣ်ဒ်သိးနီၤ ဆှၢဝဲလၢ ဥပဒေ န့ၣ် ပုဒ်မ န့ၣ် 33 နီၤ မ့တမ့ၢ်ဘၣ်ဒီး 33 က့ မ့တမ့ၢ်ဘၣ် 33 ကးဒိၣ်မးနီၤ 33 ကး ကန့ၣ်အဃိန့ၣ် တၢ်ကမၣ်ဝဲန့ၣ် အကဘၣ်အိၣ်လၢထီၣ်ပူၤန့ၣ် 7 နံၣ်ညါတဒၣ် ကဝီၤနွံကန့ၣ်အဃိန့ၣ် ခဲန့ၣ် အိၣ်ဝဲဒၣ်န့ၣ် နံၣ် 2022 ဒီး 23 24 ထီၣ်န့ၣ် ခီပညီအိၣ်ဝဲတနံၣ်လၢမးနီၤ အိၣ်ဝဲတနံၣ်ဘျဲၣ်နီၤ တနံၣ်ဘျဲၣ်တၢ်ဘၣ်ပျဲထီၣ်က့ၤန့ၣ်လီၤနီၤ. တအိၣ်န့ၣ် တဲဝဲလၢမ့ၢ်ကအိၣ်တၢ်ကမၣ်လၢ 505 ဧါ 505 ကးဒိၣ်န့ၣ် 2 နံၣ်လီၤမးတခါန့ၣ် အပှၤဆှၢအီၤန့ၣ် တဲလၢ 33 တၢ်အူဒံးန့ၣ် ပုဒ်မဝဲအိၣ်ဒၣ်န့ၣ် အတၢ်ပာ်ပနီၣ်ဝဲမး ပုဒ်မတခါန့ၣ် ဘၣ်အိၣ်ပှဲၤနံၣ် တခါပုဒ်မန့ၣ်အိၣ်ပှဲၤနံၣ် ကန့ၣ်အဃိန့ၣ် ပဖီၣ်ဖဲန့ၣ်အခါဆၢကတီၢ်န့ၣ် နီၢ်ဝဲဒၣ်နီၤ နီၢ်ဝဲဒၣ်ဒီးအစိဒီးကိးဝဲဒၣ်လၢ ပၢ်သဲၣ်ကၠီၤန့ၣ်ဘၣ်နီၤ မ့ၢ် ပၢ်သဲၣ်ကၠီၤလၢအစုဖုဖုဖိတဂၤနီၤ အကလုၢ်မုာ်ဘၣ်န့ၣ်ဝဲန့ၣ် အဝဲနာ်က့န့ၣ် အိၣ်လၢထီၣ်ပူၤက့ ခဲအံၤန့ၣ် ပတပျဲထီၣ်ဒံးဘၣ်ဒီး အဝဲမံၤတပာ်ဒံးမးနီၤ. ဖဲန့ၣ်ဂၤန့ၣ် နၢ်ဟူဘၣ်ယၤအဝဲဒၣ်ပှၤသၢဂၤနီၤ. အဝဲန့ၣ်ခီန့ၣ် အဝဲခီန့ၣ် တမ့ၢ်လၢ ဥပဒေခါဘၣ်ဒီး ဥပဒေလီၤဆီဝဲဒၣ် အကဲအစိာ်ဒီးန့ၣ် အုၣ်တၢ်သးဝံၣ်ဒီးတၢ်ကဘၣ်ဒိဝဲဒၣ် မင်းအောင်လှိုင်နီၤ. တၢ်ကစီၣ်ဖဲန့ၣ်တခါဒံးအဖိခွံန့ၣ် မ့မ့ၢ်လၢ မင်းသမီး သင်ဇာဝင့်ကျော် န့ၣ် အမံၤဒိၣ်ညါမးလၢကီၢ်ပယီၤပူၤန့ၣ် ပှၤအဲၣ်ဘၣ်အါက့ၤ မင်းသမီးဂၤအံၤန့ၣ် အဝဲ တဟံးအဝၤယဲဘၣ် တၢ်ကစီၣ်ဟးထီၣ်လံ ဟံးဝၤန့ၣ် ဟံးဝၤလၢ နိုင်ငံခြားသား လၢကီၢ်လီၤဝါဆူညါဘၣ် တၢ်ကစီၣ်ဟးထီၣ်တဘျီလံ. ကန့ၣ်အဃိန့ၣ် ဝဲတနံၣ်ညါအံၤ တနံၣ်ညါမးနီၤ မ့ၢ်ဝဲဒၣ်လၢ တၢ်သဘျ့မ့ၢ်လိၣ်လီၤယဲန့ၣ် ပှဲၤထီၣ်ဝဲဒၣ် 76 ဝီတဝီမး လၢဒုၣ်ဒါသုးမီၤစိရိၤတၢ်တပၤန့ၣ် ကန့ၣ်ပှၤလၢထီၣ်ပူၤ ပှၤထီၣ်ဘၣ်ထီၣ်ဖိခဲလၢာ်သ့ၣ်တဖၣ်န့ၣ် အကပျဲထီၣ်ဝဲမးနီၤ တဲဝဲဒၣ်ကပျဲထီၣ်ဝဲန့ၣ် အနီၣ်ဂံၢ်ဒီတဝီန့ၣ် ကအိၣ်ဝဲဒၣ် 9652 ဂၤညါလီၤနီၤ. ပှၤတၢ်န့ၣ် ကဟ့ၣ်ဝဲ လွတ်ငြိမ်းချမ်းသာခွင့် မး ကပျဲထီၣ်ဝဲ ပျဲပူၤဝဲတၢ်ကမၣ်နီၤ လွတ်ငြိမ်းချမ်းသာခွင့် နီၤ ကပျဲဟ့ၣ်ကန့ၢ်ဝဲတၢ်သဘျ့န့ၣ် ပှၤ 9652 ဂၤ ဘၣ်ဆၣ်န့ၣ် ပျဲထီၣ်ဝဲဒၣ်တလၢာ်ဒံးဘၣ် နစရီန့ၣ်ဟံးဘၣ်ဒ်န့ၣ် ကပျဲထီၣ်ဝဲဒၣ် တနံၤညါအံၤလဲၤလဲၤညါမး တၢ်ကစီၣ်န့ၣ် အတဲဟီန့ၣ် တဲဝဲလၢ မင်းသမီးခံဂၤဒံး အဝဲဟးထီၣ်လံမးနီၤ တၢ်ကစီၣ်ပာ်ဖျါတဆဲးနီၤ. ကန့ၣ်အဃိဒီး ဒုၣ်ဒါသုးမီၤစိရိၤ အဝဲဟံးန့ၢ်ဆူၣ်တၢ်စိတၢ်ကမီၤန့ၣ် ပတုၤလၢမင်းသမီးပှၤဂၤသယုၢ်စီၤဒၣ်န့ၣ် အိၣ်ဘၣ်လီၢ်မုၢ်နီၤမးနီၤ ကဘၣ်အိၣ်လၢ ဆီၣ်ပူၤထီၣ်ပူၤခဲလၢာ်နီၤ. ကွၢ်မ့ၢ်တဘၣ်မဲာ်ဘၣ်န့ၣ် ဆှၢတၢ်ကမၣ်န့ၣ် အဝဲဒၣ်ဘၣ်အိၣ်လၢဆီၣ်ပူၤထီၣ်ပူၤခဲလၢာ်လီၤနီၤ. တမ့ၢ်ထဲအမၤ အဝဲဒၣ်ပှၤထီဒါဘၣ် ပှၤခီပညီမ့ၢ်တဲ တမ့ၢ်လၢတၢ်ထီဒါဘၣ်နီၤ အိၣ်လီၤလၢ အတၢ်ငြိစွန်းဒီးဥပဒေမးနီၤ တၢ်ဘၣ်ဘျးသးဒီး ဥပဒေတၢ်သိၣ်တၢ်သီအဃိန့ၣ် ဟံးဝဲတၢ်ကမၣ်န့ၣ် တဲညိလၢ ဆီၣ်ပူၤထီၣ်ပူၤခဲလၢာ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် တနံၤညါဝဲလီၤနီၤ တၢ်ကစီၣ်လၢအဂၤန့ၣ် တအိၣ်လၢၤမး ယဃုကွၢ်န့ၣ် တၢ်ကစီၣ်အိၣ်လၢမုၢ်ဂီၤလၢယတဲပၠးနီၤ. အီ ယကတဲပၠးဒီးဖဲန့ၣ် တၢ်ကစီၣ်လၢမုၢ်ဂီၤ ကညိၣ်ကွ့နီၤ ပှၤလဲၤထီၣ်ဝဲ ဒုၣ်ဒါသုးမီၤစိရိၤအစခါအကၣ်က့သုးကလၢၤသ့ၣ်တဖၣ်န့ၣ် တမ့ၢ်ယဲၢ်ဖျၢၣ်ဘၣ် ယတဲမ့ၢ်န့ၣ် ယဲၢ်ဖျၢၣ်နီၤ ယက့ၤကွၢ်န့ၣ် ပှၤဖီၣ်လီၤသထးန့ၣ် ကဲဝဲဒၣ်ဃိးဖျၢၣ်ညါနီၤ. ဃိးဖျၢၣ်န့ၣ် ပှၤန့ၢ်ဒၣ်တၢ်စုကဝဲၤ ကျိချံပှၤသၣ်ဒိၣ်ဒိၣ်ထၢက့ၤနီၤ တၢ်ကဲလၢက့စခါလၢညါမးနီၤ ကဘၣ်အိၣ်ခိးဝဲ ဃိးဖျၢၣ်န့ၣ်တကးယဘၣ်နီၤ. မ့ၢ်ဖဲကညိၣ်ကွ့လီၢ်ကဝီၤန့ၣ် မ့ၢ်ဝဲဒၣ် သုးက့ခံတမ့ၢ်ဘၣ် သုးက့သၢဘၣ်နီၤ ကမ့ၢ်သုးက့သၢ ပဝဲဒၣ် KNLA နီၤ KNU တီခိၣ်ရိၣ်မဲလဲၤနုာ်မၤဝဲဒၣ်န့ၣ် တၢ်ကစီၣ်စဲးပာ်ဖျါဝဲဒၣ်န့ၣ်လီၤနီၤ. အမ့ၢ်တၢ်ကစီၣ်လၢအမ့ၢ်မးနီၤ ဖဲန့ၣ်ဃိဖဲပကိလီၢ်ကဝီၤဖဲကညိၣ်ကွ့တဲဖၠူအမတၤသ့ၣ်တဖၣ်န့ၣ် ကလီၤဟိထီၣ်ဒိၣ်နီၤ ကၣ်က့ဃိးဖျၢၣ်န့ၣ် အလီၢ်ကဝီၤန့ၣ် ပှၤထီၣ်မ့ၢ်န့ၣ် လီၤဖးဒိၣ်မးနီၤ နကလဲၤဖဲန့ၣ်သဘျ့သ့ထီၣ်မးနီၤ. ဒ်သိးဝဲဒၣ်လၢခိၣ်လိာ်ကျိတြီၤန့ၣ် ပှၤသ့န့ၢ်တဖျၢၣ်ခံဖျၢၣ်ခဲအံၤတဘျ့မးမးတဲနီၤ ထီၣ်ထီၣ်လီၤလီၤ. အိၣ်ဒ်လဲၣ်အိၣ်တ့ၢ်ကျါန့ၣ် လၢတၢ်ကိးပူၤတကဲး မ့ၢ်ခိၣ်လိာ်ကျိန့ၣ် ထီၣ်ထီၣ်လီၤလီၤ တၢ်ဘၣ်ယိၣ်လၢၤဘၣ် နာ်က့ တဲတၢ်ဘၣ်ယိၣ်အိၣ်ဒ် ဘၣ်တဲလဲၣ်အိၣ်ဒီး ပှၤကွၢ်လၢကၠီညါနီၤ ဝၣ်လူန့ၣ် ဘူးတကဲးကဲမးနီၤ. မ့မ့ၢ်လၢ လၢၢ်တိဒီးကၠီကံဖးယံာ် ဘၣ်ဆၣ်န့ၣ် လၢၢ်တိဒီးလၢအဘၣ်ကၠီန့ၣ်ဒီး ဝဲဒၣ်သုးမုၢ်ဒိၣ်သ့ၣ်အိၣ်ခိးလီၤမးနီၤ. အမ့ၢ်တပူၤပူၤန့ၣ် ပှၤသ့ၣ်ညါလီၤမး. မ့မ့ၢ်လၢညါန့ၣ် နထီၣ်ထီၣ်လီၤလီၤဒီး မဲာ်ခါထါလိာ်န့ၣ် အိၣ်မ့ၢ်နၤဒ့ခံန့ၣ် နထီၣ်လီၤလီၤ နဘ့ၣ်လဲၤစုစုနီၤ. မ့ၢ်ကျိပိၢ်ကဲလၢ မ့ၢ်ကဲဘၣ်ကဘၣ်ကဲန့ၣ် ဘၣ်ဆိကမိၣ်ညါန့ၣ်ဒီးယံာ်လၢ ဒီးတၢ်ကစီၣ်န့ၣ် 2024 ထီၣ်အံၤန့ၣ် မ့မ့ၢ်လၢကီၢ်စဲၣ်လၢအဂၤန့ၣ် တၢ်ကစီၣ်ဖဲမုၢ်ဂီၤပာ်ဖျါမး န့ၢ်ဘၣ် ဒုၣ်ဒါသုးမီၤစိရိၤအသုးကလၢၤဒိၣ်ဒိၣ်ထၢထၢလံနီၤ. အဘူးကတၢၢ်န့ၣ် န့ၢ်ဝဲဖဲပတဲမုၢ်ဂီၤဖဲနီၣ်ဆိနီၤ ကၠီမဲဂီၤ နီၣ်ဆိ တၢ်ကၠီကံဝဲဒၣ်ဒီး ပြင်ဦးလွင် နီၤ စစ်တက္ကသိုလ်ကျောင်း န့ၣ် 15 တၢးလီၤနီၤ. တၢ် 15 တၢးမ့ၢ်ကံလိန့ၣ် အကံလိ 20 ဘျဲၣ်နီၤ ပှၤနီၤ. အကံလိ 20 ဘူးထီၣ်လၢ 20 ဘျဲၣ်နီၤ 25 ကံလိဧါနီၤ. ဘၣ်ဖဲ 25 ကံလိ တယံာ်ဘၣ်ဒီး 20 ကံလိန့ၣ် အကဒ်သိးဝဲဒၣ်သီၣ်လီၤထၣ်ဒီးဝ့ၢ်ဖိထၣ်လီၤနီၤ. အဘူးဒီးဝဲဒၣ် အတၢ် ပြင်ဦးလွင် လၢ ပြင်ဦးလွင် ဘျီဒီး ဟဲလီၤဒီးဖဲဘျီဒီး မန္တလေး မန္တလေးဒီး တဲ နေပြည်တော် မးနီၤ. တၢ်ဘူးထီၣ်ဘူးထီၣ်ဒီးတပှၢ်တၢၢ်လီၤနီၤ. အဝဲန့ၣ် ပှၤထီၣ်သ့န့ၢ်တၢ်လီၢ်န့ၣ်န့ၣ် ပှၤန့ၢ်တၢ်စုကဝဲၤကျိချံပှၤသၣ်တစှၤယဲနီၤ ပှၤန့ၢ်ဝဲဒၣ်န့ၣ် ပှၤမ့ၢ်မၤဟူးအီၤဒၣ် ပာ်ဖှိၣ်မၤသကိးန့ၣ် မ့ၢ် TNLA နီၤ ပှၤဃုာ်ဒီး မန္တလေး PDF ဖိနီၤ ဖိဂဲၤဖဲန့ၣ်မၤဝဲဒၣ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလၢန့ၣ် စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လၢကီၢ်မၤန့ၢ်အီၤကဲပဒုၣ်ပဒါ ကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး တၢ်ဘျုး.